တၢ်အိၣ်ဖးဖျါထီၣ်လံာ်စီဆှံတဆၢ လၢတၢ်ကစီၣ်ဟဲဝဲအသိးန့ၣ်လီၤ. လံာ်စီဆှံတဆၢဖျါဝဲဒၣ်လၢ 2 မိၤၡ့ အဆၢဒိၣ် 20 အဆၢဖိ 12 န့ၣ်လီၤ. ဒ်သိးနမုၢ်နံၤတဖၣ်ကထီထီၣ်လၢကီၢ်ပူၤ လၢယွၤနကစၢ်ဟ့ၣ်လီၤနၤဒီး ယူးယီၣ်နမိၢ်နီၢ်တဖၣ်တက့ၢ်. ကယဖးလၢခံတဘျီ. ဒ်သိးနမုၢ်နံၤတဖၣ်ကထီထီၣ်လၢကီၢ်ပူၤ လၢယွၤနကစၢ်ဟ့ၣ်လီၤနၤဒီး ယူးယီၣ်နမိၢ်နီၢ်တဖၣ်တက့ၢ်. အဆိကတၢၢ်န့ၣ် စံးဘျုးဘၣ်ကစၢ်ယွၤ အဘျုးအဖှိၣ်လၢ အဝဲကစၢ်ယွၤသူကျဲန့ၢ်ပှၤတၢ်ဆၢကတီၢ်လၢ ပကသ့ၣ်နီၣ်ထီၣ်က့ၤဘၣ်မိၢ်, ပကပာ်လုၢ်ပာ်ပှ့ၤဘၣ်မိၢ်အမုၢ်နံၤ, ဒီးပပာ်အီၤလၢပတၢ်အိၣ်မူ မုၢ်နံၤသီတသီအဃိန့ၣ်လီၤ. တဘျီန့ၣ် စီၤမိၤၡ့ကစၢ်ယွၤကိးထီၣ်အီၤ ဒီးလဲၤထီၣ်ဆူကစၢၢ်စံနါ, ဒီးကစၢ်ယွၤဟ့ၣ်လီၤဝဲဒၣ် တၢ်မၤလိာ်အဘီ 10 လီၤ. လၢတၢ်မၤလိာ်အဘီ 10 အကျါန့ၣ် ဘၣ်ဃးဒီးမိၢ်, ဒီးဘၣ်ဃးဒီးပၢ်, ဘၣ်ဃးဒီးမိၢ်သ့ၣ်တဖၣ်န့ၣ် ကစၢ်ယွၤဟ့ၣ်တၢ်သိၣ်တၢ်သီတမံၤ, ဒီးတဲဝဲဒၣ်ဒ်အံၤလီၤ. ဒ်သိးနသးသမူကထီ, ဒီးနကလဲၤနုာ်ဘၣ်ဆူ တၢ်န့ၢ်သါထံဖိကီၢ်ဖိအလီၢ်န့ၣ် ယူးယီၣ်နမိၢ်နီၢ်နပၢ်တက့ၢ်. ဒီပုၢ်ဝဲၢ်သးဘိသ့ၣ်ဧၢ, ဘၣ်မနုၤအဃိတၢ်သိၣ်တၢ်သီဝဲအံၤဟဲထီၣ်လဲၣ်န့ၣ်, ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်ဘၣ်တၢ်ဆိၣ်မၢကဲကွံာ်လၢကီၢ်အဲၤကူပတူးန့ၣ် အနံၣ် 430, generation န့ၣ်လီၤယဲၢ်ဆီ, ဒီးလၢအနံၣ် 430 အတီၢ်ပူၤန့ၣ် အဝဲသ့ၣ်ဘၣ်တၢ်လူၤဘၢကွံာ်လၢဘၣ်ဃးဒီး religious faith and order, ဒီးဘၣ်ဃးဒီးတၢ်ဘူၣ်တၢ်ဘါအတၢ်စူၢ်တၢ်နာ်ဒီး မ့ၢ်ကဲ တၢ်န့ၣ်အတၢ်အိၣ်မူမၤထွဲသ့ၣ်တဖၣ် အဃိဒီး တၢ်သ့ၣ်တဖၣ်လူၤဘၢကွံာ်အဆၢ, လူၤဘၢကွံာ်အဝဲသ့ၣ်အဃိန့ၣ် အဝဲသ့ၣ်န့ၣ် ပှၤအံးတဃာ်ဖိသ့ၣ်တဖၣ်, ပှၤဘါတၢ်ဂီၤတၢ်ဖီၣ်သ့ၣ်တဖၣ်, ပှၤဘါန့ဆၢၣ်တၢ်ဘူၣ်တၢ်ဘါသ့ၣ်တဖၣ်အလုၢ်အလၢ်န့ၣ် အဝဲအံၤ အိၣ်ထီတ့ၢ်ဃာ်လၢအဝဲသ့ၣ်အသးကံၢ်ပူၤ လၢ unconscious ပူၤ အဃိဒီး တုၤလီၤလၢ အဝဲသ့ၣ်အတၢ်အိၣ်မူအိၣ်ဂဲၤန့ၣ် ထူၣ်ဖျဲးထီၣ်လၢဒၣ်န့ၣ် ဂီၤကနၤဧၣ်အတၢ်နးတၢ်ဖှီၣ်ဒီး တုၤလီၤလၢကျဲန့ၣ် အဝဲသ့ၣ်တသ့ၣ်ညါပာ်ကဲပိာ်မုၣ်လၢၤ, အဝဲသ့ၣ်တသ့ၣ်ညါပာ်ကဲမိၢ်လၢၤ, အဃိဒီးတသ့ၣ်ညါပာ်ကဲမိၢ် တသ့ၣ်ညါပာ်ကဲပိာ်မုၣ်ပိာ်မၢၤဒီး တၢ်န့ၣ် ပမ့ၢ်တဲ အခဲအံၤနမ့ၢ်လဲၤကွၢ်လၢအံၣ်စရ့လးထံကီၢ်န့ၣ် ဒီး Judaism ယူဒၤတၢ်ဘူၣ်တၢ်ဘါန့ၣ် ပိာ်မုၣ်န့ၣ် ဘၣ်လူၤဘၢဃာ်အမဲာ်, တၢ်ဝဲန့ၣ်မ့ၢ်ဝဲဒၣ် oppress တခါလီၤ. တၢ်လၢ နှိပ်ကွပ် တၢ်ပဲ, အဃိဒီးအဝဲသ့ၣ်န့ၣ် ဘၣ်မနုၤဃိလဲၣ်န့ၣ် ပှၤကလုာ်ဂၤသ့ၣ်တဖၣ်အတၢ်ဘူၣ်တၢ်ဘါန့ၣ် အဝဲသ့ၣ် ဘါဝဲဒၣ်မုၢ်ကစၢ်လါကစၢ်, မုၢ်ကစၢ်လါကစၢ်အဃိသတးဒီး နကလဲၤထီၣ်ဆူ Osiris မုၢ်ကစၢ်လါကစၢ်ဝဲအဂီၢ်န့ၣ် နတထံၣ်ဘၣ်မုၢ်ကစၢ်, ဒီးနတထံၣ်ဘၣ်မုၢ်ကစၢ်အဃိသတးဒီးန့ၣ် တၢ်န့ၣ် ပှၤအံးတဃာ်ဖိသ့ၣ်တဖၣ်န့ၣ် အဝဲသ့ၣ် အပိာ်မုၣ်ကယဲၢ်ပိာ်မုၣ်သ့ၣ်တဖၣ်န့ၣ် ဘၣ်လဲၤအိၣ်ဝဲဒၣ်လၢ မ့ၢ်ကဲ အၤတ့မံ တၢ်န့ၣ် ကစၢ်မုၣ်တၢ်ဂီၤဝဲအံၤအမဲာ်ညါ ကယဲၢ်ပှၤလၢလဲၤဘူၣ်ထီၣ်ဘါထီၣ်သ့ၣ်တဖၣ်န့ၣ် အဝဲသ့ၣ်ဘၣ်တူၢ်လိာ်ဝဲ, ဘၣ်တူၢ်လိာ်ဝဲဒၣ်ဒ်လီၤ prostitute လီၤ. ဘၣ်တူၢ်လိာ်ဝဲဒၣ်ဒ်လီၤ harlot လီၤ. ဒီပုၢ်ဝဲၢ်သးဘိသ့ၣ်ဧၢ, တၢ်ဝဲအံၤကစၢ်ယွၤတကြိုက်, တၢ်ဝဲအံၤကစၢ်ယွၤတဘၣ်သး, အဃိဒီးတၢ်အလုၢ်အလၢ်ဝဲအံၤန့ၣ် အဝဲသ့ၣ်အတၢ်အိၣ်မူအိၣ်ဂဲၤ ဒီးအတၢ်ဘၣ်ထွဲလၢပှၤကလုာ်ဂၤသ့ၣ်တဖၣ်အဃိသတးဒီး တၢ်စူၢ်တၢ်နာ်ဒီးတၢ်အိၣ်မူအိၣ်ဂဲၤ faith and order ဝဲအံၤန့ၣ် လူၤဘၢအဝဲသ့ၣ်လီၤ. လူၤဘၢအဝဲသ့ၣ်အဃိသတးဒီး အဝဲသ့ၣ်န့ၣ် တုၤစီၤမိၤၡ့ထုးထီၣ်ကွံာ်လၢ မ့ၢ်ကဲကုၢ်အလီၢ်ဒီး ဟဲက့ၤခီဂာ်ဆူတၢ်န့ၣ် ဟဲက့ၤခီဂာ်ဆူတၢ်န့ၣ် ကစၢၢ်စံနါခီၣ်ထံးန့ၣ် အဝဲအံၤကစၢ်ယွၤထံၣ်ဝဲဒၣ်လၢ ကဘၣ်ဘှီက့ၤဝဲဒၣ်လီၤ. ကဘှီက့ၤဝဲဒၣ်န့ၣ် ကစၢ်ယွၤကဘၣ်ထုးထီၣ်တၢ်သိၣ်တၢ်သီလီၤ. အဃိဒီးကစၢ်ယွၤဘၣ်ထုးထီၣ်တၢ်သိၣ်တၢ်သီလၢ ဒ်သိးနမုၢ်နံၤကထီဒီးနသးသမူကထီ နကလဲၤနုာ်လီၤဘၣ်ဆူ တၢ်န့ၢ်သါထံဖိကီၢ်ဖိအဂီၢ်န့ၣ် ယူးယီၣ်နမိၢ်နီၢ်နပၢ်တက့ၢ်. တၢ်သိၣ်တၢ်သီဝဲအံၤဟဲထီၣ်မးဒီး အဝဲသ့ၣ်န့ၣ် သ့ၣ်ညါဝဲဒၣ်လၢ အိ ပဘၣ်ယူးယီၣ်ပမိၢ်လီၤမးလဲၣ်, ပဘၣ်ပာ်ကဲ ပမၤသးဘိသ့ၣ်တဖၣ်မးလဲၣ်, ပဘၣ်ပာ်ကဲပိာ်မုၣ်ပိာ်မၢၤနၤမးလဲၣ်န့ၣ် အဝဲအံၤဟဲအိၣ်ထီၣ်ဝဲဒၣ်. ကစၢ်ယွၤဒုးအိၣ်ထီၣ်ဝဲဒၣ် feminist theology အမျိုးသမီးနဲ့သက်ဆိုင်သော ဓမ္မအတွေးအခေါ်. အဃိဒီး ခီဖျိလၢတၢ်ဂ့ၢ်သ့ၣ်တဖၣ်ဟဲအိၣ်ထီၣ်အဃိသတးဒီးန့ၣ် ကစၢ်ယွၤန့ၣ် ဒီးသ့ဘီတဘီန့ၣ် ပှၤအံၣ်စရ့လးဖိအသးညါအဂီၢ်န့ၣ် အိၣ်စဲတံၢ်သးတၢ်အိၣ်တခါ, လၢဟီၣ်ခိၣ်တဘ့ၣ်အံၤန့ၣ် တၢ်ဘျုးဟဲနုာ်လီၤဒီးန့ၣ် တၢ်တဘၣ်ဟဲနုာ်ထီၣ်န့ၣ် ခီဖျိလၢမုၢ်ကၢပိာ်မုၣ်သ့ၣ်တဖၣ်အဃိလီၤ. အဃိသတးဒီးန့ၣ် အဝဲသ့ၣ်တဟ့ၣ်ပိာ်မုၣ်ပိာ်မၢၤတၢ်လီၢ်လၢၤဘၣ်. မိၢ်သ့ၣ်တဖၣ်စ့ၢ်ကီးန့ၣ် တဟ့ၣ်ဝဲတၢ်လီၢ်လၢၤဘၣ်. မိၢ်န့ၣ်အိၣ်လၢဆံးန့ၣ် ဘၣ်ဒ်ဒီးကုၢ်လီၤ. ကစၢ်ယွၤထံၣ်တၢ်ဝဲန့ၣ်ဒီး ကစၢ်ယွၤကဘၣ်ဘှီက့ၤဝဲဒၣ် nation အပှၤကလုာ်အပှၤဂီၢ်မုၢ်သ့ၣ်တဖၣ် လၢကဘၣ်လိာ်ဘၣ်စး ကအိၣ်ဒီး systematic nation တခါ, စစ်စနစ်ကျသော လူမျိုးတော်တစ်ခု ဖြစ်လာဖို့ ကစၢ်ယွၤန့ၣ် ဘၣ်သုးကျဲၤဒၣ်တၢ်ဝဲ, ဘၣ်ထုးထီၣ်တၢ်သိၣ်တၢ်သီလီၤ. အဃိဒီးကစၢ်ယွၤန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢ မိၢ်သ့ၣ်တဖၣ်လၢသူန့ၢ်တဃာ်သ့ၣ်တဖၣ်န့ၣ် သူထံၣ်လၢ တၢ်န့ၣ် သူသူအီၤတန့ၢ်ဘၣ်. ဘၣ်ဆၣ်ဒီးန့ၣ် သူသူအီၤန့ၢ်လီၤန့ၣ် ကစၢ်ယွၤသူဝဲဒၣ်, ကစၢ်ယွၤဘၣ်သူဝဲဒၣ်မိၢ်သ့ၣ်တဖၣ်လၢ လံာ်စီဆှံအလီၢ်လံၤပူၤ, ဘၣ်ပာ်ဖျါထီၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် လၢအဝဲသ့ၣ်ကပာ်ကဲဝဲဒၣ် မိၢ်သ့ၣ်တဖၣ်လၢအတၢ်အိၣ်မူအိၣ်ဂဲၤအလီၢ်လီၤ. အဃိဒီး ပတဲပူၤလီၤ. အဝဲအံၤ ယအဲၣ်ဒိးတဲမိၢ်တဂၤအဂ့ၢ် ကစၢ်ယွၤဒီး ကစၢ်ယွၤသူဝဲဒီး ကစၢ်ယွၤပာ်ဖျါထီၣ်ဝဲဒၣ် ကစၢ်ယွၤဒုးနဲၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လၢ မိၢ်ဒ်အံၤန့ၣ်အိၣ်ဒံး, အသုံးကျတဲ့မိခင် ရှိသေးတယ် ဒီပုၢ်ဝဲၢ်သးဘိသ့ၣ်ဧၢ, အဝဲအံၤန့ၣ်မ့ၢ်ဝဲဒၣ် မထင်မရှား unknown, unknown တၢ်န့ၣ် mother အဝဲအံၤမ့ၢ်ဝဲဒၣ် နီၢ်လ့အၤန့ၣ်လီၤ. ပှၤတီၢ်တၢ် ပှၤတတဲနီၢ်လ့အၤအဂ့ၢ်, ပှၤတဲဒၣ်န့ၣ် ရၤဃ့လးအဂ့ၢ်လီၤ. ပှၤတဲဒၣ်မိၢ်မနုၤမနုၤအဂ့ၢ်လီၤ. နီၢ်လ့အၤန့ၣ် ပှၤတဃုထံၣ်သ့ၣ်ညါအီၤ, အဃိဒီးယကတဲဒၣ်နီၢ်လ့အၤအဂ့ၢ် တဲတဂၤမူကိၣ်လီၤ. နီၢ်လ့အၤန့ၣ် ဒ်သိးပပဲာ်ထံပဲာ်ဖး ကသ့အဂီၢ်န့ၣ် ယအဲၣ်ဒိးတဲ အရာဇဝင်ဖိတဆဲး, နီၢ်လ့အၤန့ၣ် ဒီပုၢ်ဝဲၢ်လၢမတၤလဲၣ်, နီၢ်ရၤဃ့လး, အပၢ်န့ၣ်မတၤလဲၣ်, တၢ်န့ၣ်စီၤလါဘၣ်, ဒီး ခီဖျိလၢ စီၤယၤကိာ်န့ၣ် အဝဲအံၤ အဝဲသ့ၣ်အစိၤန့ၣ် စီၤယၤကိာ်န့ၣ် ခီဖျိလၢ န့ၣ် ခီဖျိလၢ မၤကမၣ်တၢ်အိၣ်တမံၤမံၤအဃိန့ၣ် ပကတဲဒ်န့ၣ်လီၤ. ဒီးဟးဆှဲးဝဲဒၣ် ဒီးဆးအီၣ်သး, ဒီးအမိၢ် တၢ်န့ၣ်မၢလၢအိၣ်လၢ န့ၣ်အဖါတံၢ်အဟံၣ်အအိၣ်, ဒီးလၢအိၣ်ဖဲန့ၣ်ဒီး တၢ်ဒီပုၢ်ဝဲၢ်ခံဂၤန့ၣ် တၢ်ဒီပုၢ်ဝဲၢ်ခံဂၤန့ၣ် အဝဲအမဲာ်န့ၣ်ဘၣ်အသးလၢ နီၢ် တၢ်န့ၣ် ရၤဃ့လး, အဃိသတးဒီး အဝဲကၠဲးဝဲဒၣ်န့ၣ် အဝဲအဲၣ်ဝဲဒၣ်, အဲၣ်ဝဲဒၣ်အဃိသတးဒီး ပကတဲအပူၤလီၤ. အဝဲအဲၣ်ဝဲဒၣ်အဃိသတး အဝဲန့ၣ် ကျဲးစၢးဝဲဒၣ်လၢကမၤန့ၢ်ဝဲဒၣ်နီၢ်ရၤဃ့လးအဂီၢ်န့ၣ် အဝဲတဲဝဲဒၣ် တၢ်န့ၣ်အမံၤပှၢ်အလောင်းန့ၣ် တဲဝဲဒၣ်လၢ အဝဲယအဲၣ်ဒိးဖျီယသးလၢအဝဲအံၤလီၤ. လၢန့ၣ်တဂၤအံၤန့ၣ် အမံၤပှၢ်အံၤန့ၣ် တမ့ၢ်ဘၣ်ပှၤအညၣ်န့ၣ် ပှၤဝဲအံၤဆိကမိၣ်ဝဲဒၣ်လၢ မ့ၢ်က စီးပွားရေးရှုထောင့် တၢ်န့ၣ် economic တၢ်န့ၣ် perspective န့ၣ် နမ့ၢ်အဲၣ်ဒိးသးလၢယဖိမုၣ်ဝဲအံၤန့ၣ်မး နကဘၣ်မၤန့ၢ်ယၤ 7 နံၣ်, နကဘၣ်မၤန့ၢ်ယၤကုၢ် 7 နံၣ်, ဒီးစီၤယၤကိာ်တဲဒၣ် ကြိုက်တာပေါ့, မၤန့ၣ် မၤဒီး 7 နံၣ်ဝံၤတဘျီဒီး အဝဲသ့ၣ်အထူသနူန့ၣ် မ့ၢ်ကယတဲအသိးဘၣ်, တၢ်န့ၣ်တၢ်လၢ ပိာ်မုၣ် တၢ်လၢမိၢ်သ့ၣ်တဖၣ်န့ၣ် အဝဲသ့ၣ်ကျးဘၢဃာ်ဝဲဒၣ်အမဲာ်, အဃိဒီး နကျးဘၢဃာ်အမဲာ်ဒီး နလဲၤဖျီနသးန့ၣ် နတထံၣ်ဘၣ်အမဲာ်သးန့ၣ် နကသ့ၣ်ညါ ယၤကိာ်စၢ်လၢ အီပီလီၤဘၣ်န့ၣ် တဃ့ကွၢ်ဝဲအီၤ, တဃ့ကွၢ်ဝဲအီၤ အီပီအီငါဒီး ဒ်န့ၣ် ကျးဘၢသးဒီး ပှၤကျးဘၢသး ပှၤမဲာ်သးဖျီအသးလၢလဲၤဟးခီ, တမ့ၢ်ဝီခီ နမုၢ်နံၤလီၤ ပှၤဖျီပှၤသးလၢ 9 နၣ်ရံၣ်နၤဒ်စ့န့ၣ် ယဆိကမိၣ်လၢအပျံၤတၢ်ဝဲန့ၣ် ယတဲတဘၣ်အီၤ, ကကမၤဘၣ်ဖုၣ်ဂၤ, အဃိဒီးဖျီသးလၢဟးခီမုၢ်ကဘၣ်လီၤ နတသ့ၣ်ညါအမဲာ် မုၢ်နၤခီစ့ၢ်ကီးန့ၣ် တမ့ၢ်ဘၣ်ဒ်န့ၣ် ဒွဲၣ်မဲာ်အူန့ၣ် ဒူမုၢ်စ့ၢ်ဝါ နအီလီၤဂာ်မဲာ်သးမး အမလ့ဒုက္ခ စီၤယၤကိာ်ခီဘၣ်လီၤ. အဃိဒီး စီၤယၤကိာ်ခီဘၣ်ဒီး အမံၤပှၢ်တဲဒ်အံၤ, ဘၣ်မနုၤအဃိနလီယၤလဲၣ်, တမ့ၢ်ယလီနၤအီၤဘၣ်, ပဝဲဒၣ်ပထူသနူအီၤန့ၣ် အကျိုးကျော်ပြီးတော့ မင်း အငယ်ကို ယူလို့မရဘူးကွာ, နဂိုတည်းက နတဆိကမိၣ် နတသံကွၢ်ယၤန့ၣ် ယသးတဲနၤဒ်လဲၣ်, နသ့ၣ်ညါတၢ်လၢနခံနံၣ်တၢ်လီၤ. အဃိဒီး စီၤယၤကိာ်ခီဘၣ်ဒီး စီၤယၤကိာ်ခီဘၣ်ဒီး မ့မ့ၢ်ဒ်န့ၣ်န့ၣ် နမ့ၢ်အဲၣ်ဒိးသးလီၤ. အဃိဒီးအဝဲအံၤ ဖျီဝဲန့ၣ် မၤန့ၢ်ဝဲဒၣ်လၢမတၤလဲၣ် နီၢ်လ့အၤ, နီၢ်လ့အၤန့ၣ် အဝဲမၤတအဲၣ်န့ၣ်, အဃိဒီးအဝဲတဲဒၣ် မ့မ့ၢ်ဒ်န့ၣ် လၢခံတဂၤ လၢခံတဂၤန့ၣ် နကဘၣ်ထးမၤ 7 နံၣ်ဧါ, ပကတဲအပူၤလီၤ. 7 နံၣ်ဝံၤဒီးမၤန့ၢ်ဝဲဒၣ် နီၢ်ရၤဃ့လးလီၤ. အဃိဒီးအမါအီၤခံဂၤ ဒီပုၢ်ဝဲၢ်သးဘိသ့ၣ်ဧၢ, စးထီၣ်လၢအဝဲထီၣ်ပှၤ ပကဆိကမိၣ်လၢနီၢ်လ့အၤအဂ့ၢ်လီၤ. စးထီၣ်လၢနီၢ်လ့အၤန့ၣ် ထီၣ်ပှၤန့ၣ် အဝဲအံၤတမၤန့ၢ်ဘၣ်အဝၤအတၢ်အဲၣ် အသံတစူၤလီၤ. ခင်ပွန်းသည်ရဲ့မေတ္တာကို မရဘူး, သနားဖို့ကောင်းတယ်။ အဝဲတမၤန့ၢ်ဘၣ် တဟါန့ၣ် အဝၤအတၢ်အဲၣ်ဘၣ်. ဒ်သိးအဝၤကအဲၣ်အီၤန့ၣ်ဘၣ်, တဟါန့ၣ် မၤအိၣ်အမဲာ်သးအကလုာ်ကလုာ်လီၤ. တန့ၢ်ဘၣ်. တၢ်လၢစီၤယၤကိာ်စၢ်လၢ ဝါမးဝါနီၤ တမ့ၢ်ထူနီၤ. အဃိသတးဒီး စီၤယၤကိာ်စၢ်အခိၣ်ကိၢ်, အဃိဒီးပထံၣ်ဘၣ်လၢ နီၢ်လ့အၤန့ၣ် အဝဲသ့ၣ်အထူသနူအီၤန့ၣ် နမ့ၢ်ဆံးစၢ်န့ၣ် အဖိအါအါန့ၣ် အဝဲအံၤ တဟါန့ၣ် ပကတဲဒ်လဲၣ် တဟါန့ၣ် အတၢ်အိၣ်မူန့ၣ် အတၢ်အိၣ်မူဝဲန့ၣ် ဂုဏ်ရှိတယ်နော်, အတၢ်အိၣ်မူဝဲန့ၣ် တဟါန့ၣ် ပကတဲဒ်လဲၣ် အလုၢ်အပှ့ၤထီၣ်, အဃိဒီး အဝဲအံၤဆံးစၢ်န့ၣ် အဖိတဂၤဝံၤတဂၤ တဂၤဝံၤတဂၤနာ်သက့န့ၣ် စီၤယၤကိာ်စၢ်မ့ၢ်လၢတအဲၣ်သးအမါလီၤ အဖိအီၤန့ၣ်အါကစီဒီ, အဃိဒီး အဖိအါနာ်သက့န့ၣ် တအဲၣ်အမါအီၤနၤဧၢ, န့ၣ် လ့တဂၤအီၤန့ၣ် ဒ်သိးအဝၤကအဲၣ်အီၤအဂီၢ်န့ၣ် ဆံးစၢ်န့ၣ် အဖိတဂၤဝံၤတဂၤ, လၢခံကဒီး နီၢ်လ့အၤန့ၣ် အတၢ်လဲၤခီဖျိဟံၣ်ဖိဃီဖိဒူၣ်ဖိထၢဖိန့ၣ် တသူၣ်ခုသးခုဘၣ်နီတဘျီ. အဃိဒီးပမ့ၢ်ကွၢ်က့ၤန့ၣ် တၢ်တမံၤ အဝဲအံၤနီၢ်လ့အၤ အ characteristics အတၢ်လီၤဆီသ့ၣ်တဖၣ်အီၤန့ၣ် တၢ်တမံၤ အဝဲသ့ၣ်ညါလီၤက့ၤအသး, know herself, သ့ၣ်ညါလီၤက့ၤအသး. အဃိဒီး မိၢ်အဝဲအံၤန့ၣ် သ့ၣ်ညါလီၤက့ၤအသး, သ့ၣ်ညါလီၤက့ၤအသး, သ့ၣ်ညါလီၤက့ၤအသးလၢ အိ ယတၢ်အိၣ်မူန့ၣ်ဒ်အံၤလီၤ. သ့ၣ်ညါလီၤက့ၤအသး, သ့ၣ်ညါလီၤက့ၤအတၢ်အိၣ်မူဂ့ၤ အိၣ်ဒ်အံၤလီၤမၢ်လဲၣ်န့ၣ် သ့ၣ်ညါလီၤက့ၤအသး. ခံဘီတဘီန့ၣ် အဝဲတူၢ်လိာ်ဝဲဒၣ်အတၢ်အိၣ်မူဂ့ၤ အတၢ်မ့ၢ်တၢ်, အဝဲတူၢ်လိာ်ဝဲဒၣ်အတၢ်အိၣ်မူဂ့ၤ အတၢ်မ့ၢ်တၢ်, identity အတၢ်မ့ၢ်တၢ်န့ၣ် အဝဲတူၢ်လိာ်ဝဲ. အဃိဒီးအဝဲတူၢ်လိာ်ဝဲဒၣ်အတၢ်အိၣ်မူဂ့ၤ အတၢ်မ့ၢ်တၢ်အဃိန့ၣ် အဝဲတ complain ဆူကစၢ်ယွၤအိၣ်နီတဘီ. ကစၢ်ယွၤဧၢ ဘၣ်မနုၤအဃိယဘၣ်ကဲလီၤဒ်လဲၣ်, ဘၣ်မနုၤအဃိနဒုးမၤယၤဒ်လဲၣ်, ဘၣ်မနုၤအဃိနဒုးကဲယၤဒ်လဲၣ်, အဝဲတ complain ဝဲကစၢ်ယွၤနီတဘီဘၣ်. အဃိဒီးတၢ်တမံၤန့ၣ် အဝဲသ့ၣ်ညါလီၤက့ၤအသး know herself. ခံမံၤတမံၤန့ၣ် အဝဲတ complain ကစၢ်ယွၤဘၣ်, အဝဲတူၢ်ဘၣ်, တမၤန့ၢ်ဘၣ်အဝၤအတၢ်အဲၣ်နာ်သက့န့ၣ် အဝဲတူၢ်ဘၣ်တၢ်ဝဲန့ၣ်. သၢဘီတဘီန့ၣ် အဝဲသ့ၣ်ညါလီၤက့ၤသးလၢအဝဲဒူၣ်ဖိထၢဖိအ family န့ၣ် အ group ပူၤန့ၣ် ပှၤလၢကဘၣ်သန့ၤ, အဝဲကဘၣ်သန့ၤအသး, ပှၤလၢအဝဲကဘၣ်သန့ၤအသးဒီး ပှၤလၢအဝဲကဘၣ်နာ်န့ၢ်န့ၣ် အိၣ်ဒၣ်ကစၢ်ယွၤလီၤ. အဃိဒီး trust in God အဝဲန့ၣ် စူၢ်က့ၤနာ်က့ၤကစၢ်ယွၤ, ဒီးလဲၤတၢ်လၢကစၢ်ယွၤအဂံၢ်အဘါ လဲၤခီဖျိဘၣ်အတၢ်အိၣ်မူအဂ့ၢ်. သၢဘီတဘီန့ၣ် ခီဖျိလၢအဝဲအတၢ်အိၣ်မူအဂ့ၢ်ဒ်န့ၣ်အဃိသတးဒီးန့ၣ် အပူၤန့ၣ် တၢ်န့ၣ် ဆက်ဆံအီၤ ကဒိတၢ်အီၤလၢ မ့ၢ်ကလၢ pride တၢ်ဘၣ်ထီၣ်ထီသးအဖီခိၣ်လီၤ. နမၤန့ၢ်ဘၣ်ယဝၤနာ်သက့န့ၣ် နတမၤန့ၢ်ဘၣ်ယဝၤအတၢ်အဲၣ် တၢ်ဒ်န့ၣ် အဃိဒီး အဝဲထံၣ်ဝဲဒၣ် လဲၤခီဖျိဘၣ်တၢ်ဝဲန့ၣ်န့ၣ် အဝဲဆီၣ်လီၤသး မ့ၢ်မးဧၢ, မ့ၢ်ကစီဒီး ယတၢ်အိၣ်မူဝဲန့ၣ် မ့ၢ်ဒၣ်ဒ်န့ၣ်လီၤ. ဒ့မုၣ်ဧၢ, အဝဲပာ်အသးလၢတၢ်ဆီၣ်လီၤသးပူၤ, အဃိဒီးအဖိခွါအဒိၣ်ကတၢၢ်တဂၤန့ၣ် တူၢ်ဝဲတကဲဧိၤ, ထံၣ်ဝဲဒၣ်အမိၢ်တူၢ်ဘၣ်တၢ်အံၤန့ၣ် အဖိခွါအဒိၣ်ကတၢၢ်မတၤလဲၣ်. သ့ၣ်ဖးလံာ်စီဆှံခဲကဲတနွံတဲဆၢယက့ၤယၤ, ဒီး လၢခံတဘီန့ၣ် အဝဲ ခီဖျိလၢတမၤန့ၢ်ဘၣ်အဝၤအတၢ်အဲၣ်အဃိန့ၣ် အဝဲအဲၣ်အဝၤလၢတခီတၢၤလီၤ. ယကတိၤန့ၣ်ဒ် one-sided love for Jacob. အဝဲအဲၣ်အဝၤန့ၣ် ဘၣ်အဲၣ်ဝဲဒၣ်တခီတၢၤလီၤ. တအိၣ်သံတစူၤလီၤ. တအိၣ်သံတစူၤလီၤနီၤ. အဃိသတးဒီး ခီဖျိလၢအတၢ်ပာ်သူၣ်ပာ်သး လၢပှၤအဖီခိၣ်, ဟံၣ်ဖိဃီဖိအဖီခိၣ်, ဒီပုၢ်ဒီဝဲၢ်အဖီခိၣ်အဃိန့ၣ် ကစၢ်ယွၤဘၣ်အသးနၤဧိၤ. ကစၢ်ယွၤ ကြိုက်မှကြိုက်, ကစၢ်ယွၤဘၣ်အသးအဃိန့ၣ် ပထံၣ်ဘၣ်လၢ နီၢ်လ့အၤအဒူၣ်ဖိထၢဖိအဖိခွါသ့ၣ်တဖၣ်န့ၣ် ကစၢ်ယွၤဘၣ်စူးကါက့ၤအီၤ, ဒ်သိးလ့ၤဝံန့ၣ် အဖိခွါလ့ၤဝံန့ၣ် ကစၢ်ယွၤဘၣ်သူက့ၤဝဲဒၣ်လၢတၢ်ဘူၣ်တၢ်ဘါ, တၢ်န့ၣ် generation, religion ဘၣ်ဃးဒီး spiritual တၢ်န့ၣ် nation, ဒီးအဖိခွါယူဒၤန့ၣ် လ့ၤဝံအဖီလာ်ယူဒၤန့ၣ် အဝဲအံၤ ပမ့ၢ် 1 မိၤၡ့အဆၢဒိၣ် 29 အဆၢဖိ 32, 33 နီၤ, အဝဲအံၤ နီၢ်လ့အၤ ဒ်န့ၣ် ဆံးစၢ်န့ၣ်အဖိခွါ ဒ်န့ၣ် လ့ၤဝံအဖီလာ်ဝံၤဒီးဟ့ၣ်ဝဲဒၣ်အမံၤလၢယူဒၤ အဃိဒီး ခီဖျိလၢ အဝဲအံၤအဖိခွါသ့ၣ်တဖၣ်န့ၣ် ကစၢ်ယွၤထံၣ်အီၤ ဒီးကစၢ်ယွၤပာ်ဖျါထီၣ်ဝဲဒၣ်လၢ နဝၤမ့ၢ်တအဲၣ်နၤနာ်သက့န့ၣ် ယအဲၣ်နၤလီၤ. အဝဲကစၢ်ယွၤအတၢ်စံးဆၢဆူနီၢ်လ့ယၤအဖီခိၣ် အဃိသတးဒီးန့ၣ် ပထံၣ်ဘၣ်လၢ ဒ်န့ၣ် ကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်ထီၣ်လၢယူဒၤ ပှၤယူဒၤဒူၣ်ဖိထၢဖိလၢအမ့ၢ်ဟဲလီၤစၢၤလၢ ဒ်န့ၣ် နီၢ်လ့ယၤလီၤ. ယကမၤကတၢၢ် ဒ်န့ၣ် တၢ်စံၣ်တဲၤတဲလီၤလီၤ. ပမိၢ်သ့ၣ်တဖၣ် ဘၣ်ဆ့ၣ်နီၤဝဲဒၣ် ဒ်န့ၣ် အဆူးဆါခီၣ်ဆါလဲၣ် တၢ်အါတၢ်ကိၢ် တၢ်အါတၢ်ကိၢ် အဃိဒီးယကမၤကတၢၢ်ဒ်အံၤ မိၢ်တနီၤနီၤသ့ၣ်ဧိၤ မိၢ်တနီၤနီၤန့ၣ် ဒ်န့ၣ် ဖဲတၢ်ဆီဂ့ၤဆီဃီဆၢကတီၢ်န့ၣ် အဝၤအတၢ်အဲၣ်တီကအါ, ဘၣ်ဆၣ်ဒီးတုၤဆီဂ့ၤဆီဃီဘၣ်န့ၣ် တမၤန့ၢ်ဘၣ်အဝၤအတၢ်အဲၣ်ကအိၣ်လီၤ. တဘၣ်ကိၢ်တဂ့ၤ, ကစၢ်ယွၤအဲၣ်သုလီၤ. ကစၢ်ယွၤအဲၣ်သုလီၤ. မိၢ်တနီၤနီၤသ့ၣ်ဧိၤ ခီဖျိလၢတၢ်ဂ့ၢ်အကလုာ်ကလုာ်အဃိသတးဒီးန့ၣ် သုမၤန့ၢ်သုဝၤတ့ၢ်လံ, ဘၣ်ဆၣ်ဒီးသုဝၤ တ care သုဘၣ်, ဘၣ်ဆၣ်ဒီးဘၣ်ကိၢ်တဂ့ၤ, ကစၢ်ယွၤ care သုထီဘိလီၤ. ကစၢ်ယွၤအိၣ်ဒီးအတၢ် ကစၢ်ယွၤအိၣ်ဒီးအ promise န့ၣ် ထီဘိလီၤန့ၣ် အဝဲအံၤ မ့ၢ်ဝဲဒၣ် ယတၢ်ဟ့ၣ်ဂံၢ်ဟ့ၣ်ဘါဒီးတၢ်မၤလၤကပီၤသုလီၤ. မိၢ်တနီၤသ့ၣ်ဧိၤ, သုမၤန့ၢ်ဘၣ် သုဝၤလၢအဲၣ်သုအဃိန့ၣ် စံးထီၣ်ပတြၢၤကစၢ်ယွၤတက့ၢ်. တၢ်သံကွၢ်, ဒီးကမၤကတၢၢ်လၢတၢ်သံကွၢ်ဒီး, ဘၣ်မနုၤအဃိကစၢ်ယွၤတဃုထၢထီၣ်ဝဲဒၣ် မိၢ်ရၤဃ့လးအနွဲၣ်လၢ ကစၢ်ယွၤအတၢ်အုၣ်က့ၤခီၣ်က့ၤ ဒ်န့ၣ် salvation planning လဲၣ်. အဝဲအံၤက့ၤဆိကမိၣ်ဒီး ဒ်န့ၣ်သံကွၢ်ကစၢ်ယွၤ, ဒီးမ်သုကဘၣ်ဆိၣ်ဂ့ၤတက့ၢ်. တၢ်ဘျုးလီၤ.